ကဲ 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 ဂီၤနံၤနၤဟါလၢအဂ့ၤ, ဒီပုၢ်ဒီဝဲၢ်သမုၣ်သကိးမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ. ခဲအံၤ ပဟဲတူၢ်လိာ်သးဒီးကညီ library လၢအသီတဘျီကဒီးလံ, လၢအမ့ၢ်ဝဲဒၣ်ပှၤကညီအလ့ရိဒၢလၢအသီတဘျီကဒီးလံ. လၢပတၢ်ဟဲတူၢ်လိာ်သးလၢတဟါညါအံၤန့ၣ် ပသးအိၣ်ဒီးဟဲတဲ ယုာ်န့ၢ်လိာ်သးတၢ်တဲလၢအသီတယုၢ်ကဒီးလီၤ. ဒီးတၢ်တဲလၢအသီတယုၢ်လၢယကတဲအီၤအံၤန့ၣ် ဘၣ်လၢအဘၣ်ဃးဝဲဒၣ်ဒ်သိးပှၤကညီ အတၢ်အိၣ်မူအလုၢ်အလၢ် အတၢ်ဒုၣ်တၢ်ထု အတၢ်အိၣ်တၢ်ဆိးန့ၣ်လီၤ. ဘၣ်မနုၤအဃိဃိလဲၣ် တၢ်လၢပပှၤကညီတကလုာ်အံၤန့ၣ် ပမ့ၢ်ဝဲဒၣ် ပှၤကညီလၢအိၣ်လၢ ကစၢၢ်ခိၣ်ကလိကျါ မ့ၢ်ပှၤသ့ၣ်တဖၣ်လၢအဲၣ်သံၣ်အဲၣ်ပှၢ် အဲၣ်ကစၢၢ်အဲၣ်ကလိ အဲၣ်ထံကျိအဲၣ်ထံကွၢ် ဒီး မ့မ့ၢ်လၢခူပူၤဝ့ၢ်ပူၤတပၤဃီန့ၣ်ဒုး အိၣ်ဝဲတမုာ်အါအါဘၣ်နီၤ. အခိၣ်ဃိန့ၣ်ဒီး ပကဟဲတဲယုာ်န့ၢ်လိာ်သး ပှၤကညီဖိလၢအိၣ်မူဝဲဒၣ်လၢကစၢၢ်ခိၣ်လၢခံလၢပျၢၤသ့ၣ်တဖၣ်အဂ့ၢ်တစဲးတမှဲၤန့ၣ်လီၤ. ဒီးအတၢ်ဒုၣ်တၢ်ထု ဒီးအတၢ်အိၣ်မူတၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်တအါတစှၤန့ၣ်လီၤ. ကဲ ခဲအံၤန့ၣ် ပတဲယံာ်ဒီးယံာ်လီၤ ပတဲအါဒီးအါလီၤ. တၢ်လၢယကတဲအီၤအခိၣ်တီခဲအံၤန့ၣ် မ့ၢ်ဝဲဒၣ် အဝဲ န့ၢ်ထူဒီးမါရဲၣ်အဂ့ၢ်န့ၣ်လီၤ. န့ၢ်ထူဒီးမါရဲၣ်အဂ့ၢ်န့ၣ်လီၤ. အခိၣ်ဃိန့ၣ်ဒီး န့ၢ်ထူဒီးမါရဲၣ်သးစၢ်ဖိခံဂၤအံၤအဂ့ၢ်အံၤန့ၣ် မ့ၢ်အကဟဲသးအကလဲၤမၤစ့ၢ်အသးဒ်လဲၣ်န့ၣ် ပကဒိကနၣ်သကိးစၢ်ကွၢ်တစဲးဖိနီၤ. တၢ်တဲဝဲဒၣ်လၢခံလၢပျၢၤ တၢ်တဲဝဲဒၣ်လၢကစၢၢ်ကစၢၢ်န့ၣ် အဝဲတဝီအိၣ်ဝဲဒၣ်တဖျၢၣ်နီၤ. တၢ်လၢတဝီတဖျၢၣ်အံၤန့ၣ် အဝဲအိၣ်သူၣ်လီၤဝဲဒၣ်အသးလၢ အဝဲ ကစၢၢ်အါလူၢ်အကဆိးန့ၣ်လီၤ. ဘၣ်မနုၤအခိၣ်ဃိလၢပှၤကညီဖိအံၤန့ၣ် တဝီသ့ၣ်တဖၣ်ဘၣ်အိၣ်သူၣ်လီၤသးလၢကစၢၢ်ကဆိးလၢ ကဆိးလ့ကဆိးသ့ၣ်တဖၣ်အံၤန့ၣ်လဲၣ်. ဟဲဝဲသးအဂ့ၢ်ဒ်အံၤလီၤ. တၢ်လၢပပှၤကညီတကလုာ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ ဘၣ်ဃ့ၢ်မှံဟးဖျိး မ့ၢ်ပှၤသ့ၣ်တဖၣ်လၢ ဘၣ်စံၣ်မှံဟးဖျိးအခိၣ်ဃိန့ၣ်ဒီး တနီၤနီၤန့ၣ်ဒုး စံၣ်ဘီၣ်လိာ်သးခံ ခံဒူၣ်သၢဒူၣ်ဒီးလဲၤအိၣ်ဆီလိာ်သးဖဲန့ၣ်ဒီး အဝဲသ့ၣ်အိၣ်ယံာ်ထီၣ်ယံာ်ထီၣ်ဘျီဒီး ထီၣ်ဒံၣ်ထီၣ်ဖိထီၣ်ဖိနိလံၤဘျီဒီး အါထီၣ်ဝဲဒၣ်တဒူၣ်ဒူၣ် တဒူၣ်ဒူၣ်န့ၣ်လီၤ. အခိၣ်ဃိန့ၣ်ဒီး တဝီအဝဲန့ၣ် အိၣ်သူၣ်လီၤသးလၢ အဝဲ ကစၢၢ်အါလူၢ်အကဆိးဘၣ်ဆၣ်နာ်က့န့ၣ် မ့ၢ်တၢ်လီၢ်လၢအပၢၤတတီၤစ့ၢ်ကီးလီၤ. မ့ၢ်တၢ်လီၢ်လၢအပၢၤတတီၤစ့ၢ်ကီးလီၤ. ဘၣ်ဆၣ်ဒီးပှၤအိၣ်မူဖဲန့ၣ်သ့ၣ်တဖၣ်န့ၣ်ဒုး မ့ၢ်ပှၤသ့ၣ်တဖၣ်လၢ တၢ်အိၣ်မူလၢတၢ်မၤအီၣ်သံၣ်မၤအီၣ်ဃုာ် မ့ၢ်တၢ်ကျီသ့ၣ်ကျီဝၣ် မ့ၢ်တၢ်ဟးကဃုအီၣ်ဒ့ၣ်ဃုအီၣ်ညါလၢထံကျိထံကွၢ် ဒီးတၢ်ဃုအီၣ်ခးအီၣ်ဒံးအမ့ၢ်ဝဲဒၣ်မီၤဆိသ့ၣ်တဖၣ်န့ၣ်လီၤ. အခိၣ်ဃိန့ၣ်ဒီး ပှၤလၢအအိၣ်မူလၢကစၢၢ်ကလိကျါသ့ၣ်တဖၣ်န့ၣ် မ့ၢ်ကၠိဆၢကတီၢ်ဖဲန့ၣ်ဒီး မ့ၢ်ပှၤသ့ၣ်တဖၣ်လၢအတၢ်ထံၣ်သ့ၣ်တဖၣ်န့ၣ် အိၣ်ဝဲဒၣ်တမျိုးယနီၤ ဒ်သိးဝဲတၢ်ထံၣ်လၢခဲအံၤဘၣ်. ဘၣ်မနုၤဃိလဲၣ် တၢ်ဆၢကတီၢ်ဖဲန့ၣ်ဃီန့ၣ်ဒုး အဝဲခရံာ်အတၢ်သးခုကစီၣ် ဂ့ၢ်အကျိၤသ့ၣ်တဖၣ်လဲၤလီၤတတုၤလၢအဝဲသ့ၣ်အိၣ်တကုၤစးဒးဒံးဘၣ်နီၤ, ဒ်သိးကၠိဆၢကတီၢ်ခဲအံၤဘၣ်. ကၠိဆၢကတီၢ်ခဲလီၤ ပမ့ၢ်ဘၣ်ကွၢ်န့ၣ်န့ၣ် အဝဲ radio အီၤဒီးအိၣ် phone အီၤဒီးအိၣ် internet အီၤဒီးအိၣ် မ့ၢ်ဘၣ်ကွၢ်န့ၣ် မ့ၢ်လၢခံလၢပျၢၤဒုးတၢ်တအိၣ်နီတမံၤဘၣ်နီၤ. အခိၣ်ဃိန့ၣ်ဃီန့ၣ်ဒီး ပှၤအိၣ်မူဖဲန့ၣ်သ့ၣ်တဖၣ်န့ၣ် ပှၤအိၣ်မူဝဲလၢတၢ်ဖံးတၢ်မၤအဖီခိၣ်လီၤ. မုၢ်ဝါထီၣ်ဒီးလဲၤလၢသံးလဲၤလၢဃုာ်, ဟါလီၤခီဒီးဟဲက့ၤ, တနီၤဃီဒီးလဲၤမူကျီၢ်လဲၤမူပနၢ် ဒီးကျီသံၣ်ကျီဃုာ်သ့ၣ်တဖၣ်န့ၣ်လီၤ. တနီၤနီၤဃီဒီး လဲၤဃုအီၣ်ဆဲးအီၣ်ခးအီၣ်လၢထံကျိထံကွၢ်ပူၤမ့ၢ်ဂ့ၤ, လၢကစၢၢ်ကလိကျါမ့ၢ်ဂ့ၤနီၤ, လဲၤဃုခးအီၣ်တၢ်ဖိတၢ်လံၤသ့ၣ်အိၣ်မူဝဲဒ်န့ၣ်, ဒီးပှၤသူၣ်က့သးပှၢ်ဖဲန့ၣ်သ့ၣ်တဖၣ်ဒီး တၢ်မ့ၢ်ကိၢ်န့ၣ် တၢ်ဖံးတၢ်မၤလဲၤမ့ၢ်တကဲလၢၤဘၣ်ဃီန့ၣ် အိၣ်လၢဟံၣ်န့ၣ် ဘျးစှၤ ထ့ခိၣ်မီၤ ထ့ကုသ့ၣ်တဖၣ် ထ့ချီၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးလီၤ. နမ့ၢ်ဘၣ်ကွၢ်ဒီး ဖဲန့ၣ်ခါဒုး တဝီဒီးတဖျၢၣ်ဖျၢၣ်ဒီး တၢ်မုာ်တၢ်ခုၣ်ဒီးတလိၣ်တဲက့လၢၤဘၣ်နီၤ. မ့ၢ်ပှၤမၤကလုအီၣ်ကစုၣ် မ့ၢ်ဘၣ်လၢ မုၢ်နံၤဒိၣ်မုၢ်နံၤထီဒ်အမ့ၢ်ဝဲဒၣ် လါသံလါပှဲၤမ့ၢ်ဂ့ၤ, မ့ၢ်ဘၣ်ဝဲဒၣ်ကဲသိးဘူၣ်ပှဲၤအလါမ့ၢ်ဂ့ၤန့ၣ် အဝဲသ့ၣ်မၤသကိးဘူၣ်မၤသကိးပှဲၤန့ၣ်ဒ်နကွၢ်ဒီးမုာ်ဒိၣ်မးနီၤ, အဝဲသ့ၣ်န့ၣ် ပျၢ်ထီၣ်မံပိဧါ ပျၢ် အဝဲ အီၣ်သကိးအီသကိး နကွၢ်ဒီးမုာ်ဘၣ်နသးဒိၣ်မးလီၤ. ဘၣ်ဆၣ်နာ်က့ၤအီၤလၢ အဝဲဟံၣ်ခိၣ်အါဖျၢၣ်အကျါန့ၣ် အဝဲအိၣ်ဝဲဒၣ်ဒီးပှၤသးစၢ်ဖိခံဂၤလီၤ. ပှၤသးစၢ်ဖိ တဝီပူၤန့ၣ်ဒီး ကအိၣ်ဝဲဒၣ်ဒီးသူၣ်က့ဒီးပှၤသးပှၢ်, ကအိၣ်ဝဲဒီးဖိဒံဖိသၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်လီၤနီၤ. ဒီးလၢတဝီဖိခဲလၢာ်အကျါဒီးလၢသူၣ်ဘီၣ်သးစၢ်အကျါန့ၣ်ဒုး ပှၤသးစၢ်ဖိအိၣ်ဝဲဒၣ်ခံဂၤ, ပှၤသးစၢ်ခံဂၤန့ၣ်မ့ၢ်ဝဲဒၣ်ပှၤတယံၤတဘူးလိာ်သးလီၤ. အမံၤဝဲဒၣ်လၢ မါရဲၤတဂၤ ဒီးန့ၢ်ထူတဂၤလီၤ. တၢ်လၢမါရဲၤဒီးန့ၢ်ထူအံၤန့ၣ် မ့ၢ်ပှၤသ့ၣ်တဖၣ်လၢ အဖံအဖုသိၣ်လိမၤယုၤတ့ၢ်အီၤလၢ တၢ်ဒုၣ်တၢ်ထု ဘၣ်ဃးလၢ အဝဲပှၢ်ကစၢ် ကစၢၢ်ကစၢ်ကလိကစၢ်အတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ်လီၤ. မ့မ့ၢ်လၢ မါရဲၤဒုး အဖံတဲဘၣ်အီၤညီတစဲးနၤ ပှၤတဲဘၣ်အီၤ, မ့မ့ၢ်လၢ အဝဲန့ၢ်ထူတဂၤဒုး ပှၤတဲဘၣ်အီၤကီတစဲးနၤ. အခိၣ်ဃိန့ၣ် ပှၤဒီတခွါခံဂၤန့ၣ်ဒုး အဖုန့ၣ်တဲဘၣ်အီၤနီၤ အဖုန့ၣ်တဲဘၣ်အီၤ တၢ်မ့ၢ် အဝဲကွ့နၤကလံၤလၢမုၢ်နၤခီန့ၣ် နတဘၣ်ကိးဆၢ နဘၣ်မၤဆၢနီတမံၤတဂ့ၤနီၤ. ဒီးပှၤဟံၣ်ဖိဃီဖိတကၠူၣ်အံၤန့ၣ်နီၤ အဝဲသ့ၣ်အသဝီ အဝဲသ့ၣ်လၢသဝီပူၤန့ၣ် အဝဲသ့ၣ်အဟံၣ်အဃီန့ၣ် အိၣ်သူၣ်လီၤအဝဲသးလၢကစၢၢ်ဒီခိၣ်န့ၣ်လီၤ. ကစၢၢ်ဒီခိၣ်ဒီးအဝဲသ့ၣ်အဟံၣ်န့ၣ် ဘၣ်တၢ်တ့ထီၣ်အီၤလၢဝၣ် ဒီးအဝဲသ့ၣ်အဟံၣ်န့ၣ် ဘၣ်တၢ်တ့ထီၣ်အီၤလၢသ့ၣ်ဒီးဝၣ်သ့ၣ်တဖၣ်န့ၣ်လီၤ. ဒီးနမ့ၢ်ဟးဒီးအဝဲသီၣ်လီၤနီၤဖဲန့ၣ်, ဖဲန့ၣ်န့ၣ်ဒီး အဝဲသ့ၣ်အိၣ်စ့ၢ်ကီးဒီးတၢ်ဒုၣ်တၢ်ထုတခါဒ်ယတဲမုၢ်ကီးန့ၣ်လီၤ. ဒီးတဝီဝဲန့ၣ် အိၣ်စ့ၢ်ကီးဒီးတၢ်ဒုၣ်တၢ်ထုအဝဲနီၤ, တၢ်ဒုၣ်တၢ်ထုအဝဲန့ၣ်နီၤ ဒ်ပှၤပာ်ပနီၣ်ဝဲဒၣ်သူၣ်က့သးပှၢ်ဒီးမိၢ်ပၢ်ဖံဖုသ့ၣ်တဖၣ်တဲယုာ်ဝဲဖိလံၤလီၤ. တၢ်မ့ၢ်ကွ့သုကလံၤလၢမုၢ်နၤခီ, ဒီးတၢ်မ့ၢ်ကိးသုလၢမုၢ်နၤခီန့ၣ် တဘၣ်ကိးဆၢအီၤတဂ့ၤ. အကလုၢ်ဒုးကမၤအသးဒ်သိးသုမိၢ်သုပၢ်အကလုၢ်, သုဒီပုၢ်ဒီဝဲၢ်အကလုၢ်အသိးလီၤ. နမ့ၢ်ဒ်သုမုၢ်ဂၢ်ဖါတံၢ်သ့ၣ်တဖၣ်အကလုၢ်အသိးလီၤ. ဘၣ်ဆၣ်ဒီးန့ၣ် သုတဘၣ်ကိးဆၢအီၤဘၣ်, တဲဝဲဒၣ်. ဒီးဒ်န့ၣ်အသိးစ့ၢ်ကီးလီၤ. အဝဲ သးစၢ်ဖိ အဝဲန့ၢ်ထူဒီးမါရဲၤခံဂၤန့ၣ် ပှၤပိာ်လီၤတဲလီၤ ပှၤသိၣ်လီၤသီလီၤနာ်က့သ့ၣ်န့ၣ်န့ၣ် မ့မ့ၢ်လၢန့ၢ်ထူတဂၤဒီး တအဲၣ်ဒိးဒိကနၣ်တၢ်အါအါဘၣ်. ဖဲန့ၣ်န့ၣ် ဘၣ်တနၤန့ၣ်နီၤ, ဒီးဖဲပှၤလဲၤသံၣ်လဲၤဃုာ်ဝံၤဝဲ ပှၤဟးက့ၤလၢဟံၣ်လၢဃီ အဆၢကတီၢ်ပှၤ အီၣ်မ့ၤအီထံ ပှၤအိၣ်ဘှံးအိၣ်သါဝဲဝံၤအလီၢ်ခံန့ၣ် တၢ်ပှၤလဲၤမၤတၢ်ဒီဒီနံၤဒီဒီနံၤနီၤ, စးလၢဂီၤတုၤလီၤလၢဟါ ဘၣ်လဲၤလၢသံၣ်လၢဃုာ် ဟးက့ၤလီၤဒီးဃုအီၣ်ဃးအီၣ်ပၠး, ဘၣ်ဟဲက့ၤလီၤဒီးဖီၣ်အီၣ်တ့ၤအီၣ်ပၠးတခီခီန့ၣ်ဒီး ပှၤလီၤဘှံးလီၤတီၤယ့ၤနီၤ. ဖဲန့ၣ်ဘျီဒီးတဟါန့ၣ်ဒုး ပှၤလီၤဘှံးလီၤတီၤဘျီဒုး ပှၤမံဝဲဒၣ်ပြးပြးပြးနီၤ. ဘၣ်ဆၣ်နာ်က့ဒီး မ့မ့ၢ်န့ၢ်ထူတဂၤန့ၣ်ဒုး တမံဘၣ်တနၤန့ၣ် ပှၤတနၤန့ၣ်ဒုး တၢ်တနၤန့ၣ် ဘၣ်ဖဲလၢကဲသိးပမ့ၢ်တဲလၢပစိၤဆၢကတီၢ်ခဲ ပကိးလၢကီၢ်လီၤဝါလါမ့ၢ်နီၤ, လါ November သ့ၣ် December သ့ၣ် ဖဲန့ၣ်န့ၣ် တၢ်ချံၣ်ယ့ၤနီၤ. ဖဲန့ၣ်ပှၤအါဂၤ တၢ်ချံၣ်နာ်က့သ့ၣ် ပှၤအါဂၤလီၤဘှံးလီၤတီၤလီၤဒီး ပှၤက့ၤနုာ်လီၤဝဲလၢဟံၣ်ပူၤဒီးကိၢ်ပူၤလီၤဒီးပှၤမံ မ့မ့ၢ်န့ၢ်ထူတဂၤန့ၣ်ဒုး တက့ၤနုာ်လီၤဒီးကိၢ်ပူၤဘၣ် ပှၤတဲအီၤ, ဖိဒိၣ်န့ၢ်ထူ, ဟဲက့ၤနုာ်မံလီၤက့ၤ မုၢ်ဟါလံ. ဘၣ်ဆၣ်နာ်က့အီၤဒီး အဝဲတက့ၤနုာ်ဘၣ်နီၤ. တၢ်လၢတဝီဝဲန့ၣ် မ့မ့ၢ်မုၢ်နၤခီန့ၣ် ပှၤတကိးကၠိလိာ်သးဘၣ်. မုၢ်နၤခီန့ၣ် ပှၤတတဲတၢ်သီၣ်ဒိၣ်ဒိၣ်ဘၣ်. ပှၤတဲတၢ်ကသွံဒုလီၤ ပှၤတဲဒၣ် ကဲ အခါအံၤဘၣ်အခါဘၣ်လံ ဘၣ်က့ၤမံလီၤ. ဖဲန့ၣ်ပှၤတဲ နာ်က့န့ၢ်ထူန့ၣ် အဝဲတစးက့ဘၣ်နီၤ. ခီဖျိလၢအဝဲတစးဘၣ်အခိၣ်ဃိန့ၣ်ဟီန့ၣ်ဒီး အဝဲအိၣ်တ့ၢ်စဲးခံဝဲလီၤ. ဖဲန့ၣ်အဝဲဆိးမ့ၣ်အူ, အဝဲမၤဝဲဒီးအနီၣ်က့တဘိနီၤ ခွဲးခွးဝဲဒၣ်မ့ၣ်အူန့ၣ်ဒီး အဝဲယၤဒုးကဲ သီဆ့ၣ်နီၤဆဲးဝဲ ကဲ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  ဆိးယၤမ့ၣ်အူကလၢာ်ကလၢာ် တၢ်ဘၣ်အီၤမုာ်က့နီၤ. တၢ်ဘၣ်အီၤမုာ်ဘျီဒီး ဖဲန့ၣ်လၢမုၢ်နၤခီန့ၣ် အဝဲကွ့ဝဲကလံၤ ကွ့ဝဲကွံ ကွံ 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 အဝဲမၤဝဲယၤန့ၣ်နီၤ. အဝဲမၤဝဲကွ့ဝဲကလံၤ ကကန့ၣ်ဘျီန့ၣ် ပှၤတဲအီၤနကွ့ကလံၤတဂ့ၤ, မုၢ်နၤခီန့ၣ်တဂ့ၤဘၣ်. ဒီးနမ့ၢ်ကွ့ကလံၤန့ၣ်နီၤ, အဝဲန့ၣ် တမ့ၢ် အဝဲ နကိးဝဲဒၣ်တၢ်ကလၤဘၣ်, နကိးဝဲဒၣ်တၢ်တဂ့ၤတဘၣ်ဘၣ်သ့ၣ်တဖၣ်ဒီးတကးဒံးဘၣ်န့ၣ်, အဝဲ နကိးဝဲဒၣ်တၢ်လၢအဖံးအညၣ်တအိၣ်ဘၣ် အိၣ်ထဲအဃံအကွဲသ့ၣ်တဖၣ်န့ၣ်လီၤ. ကဟဲမၤတၢ်နၤ တဲဝဲဒၣ်, ဖဲန့ၣ်လီၤကဟဲကိးနၤ ဖဲန့ၣ်လီၤဒီးဝဲဒီးကနၣ်ဘၣ် အဝဲစဲးကွံဝဲကလံၤ ကွံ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 လီၤဒီးအဝဲ ဖဲန့ၣ်အိၣ် ဖဲန့ၣ်လီၤဒီး မ့ၢ်ဘၣ်ကွၢ်လၢမၤရဲၣ်ဒီး ပှၤလီၤဘှံးလီၤတီၤလီၤဒီးမံဆိဘၣ်နီၤ. ဖဲန့ၣ် အဝဲနၢ်ဟူဝဲဒၣ်ကဒၢကဒၢလီၤ အဝဲတဲဝဲဒၣ်က့နီၤ, တခွါဧၢ, ပှၤတဲနၤနတကနၣ်ဘၣ်. ဖဲန့ၣ်လီၤဒီးပှၤတဲအီၤဒီးဝဲတကနၣ်ဘၣ် ဖဲန့ၣ်အဝဲကစဲးကွံဝဲကွံဝဲခိၣ်တိဒီး တတူၢ်ကလာ်ဒီး တၢ်တမၤအသးဒီးအီၤ နီတမံၤနီတမံၤက့ဘၣ်နၤ. ဖဲန့ၣ်ဃီန့ၣ်ဒီး အိၣ်ဝဲတကၠိၢ်ဖိမုၢ်နၤယီၤထီၣ်ဘျီန့ၣ်ဒီး ပှၢ်ပှၤဝဲမုၢ်နၤယီၤထီၣ်တနံၤလၢဖးဖီမုၢ် ကဘီတနၣ်ရံၣ် အဆၢကတီၢ်ဖဲန့ၣ်ဒီး ပှၤအါဂၤဒီး ခီဖျိပှၤလီၤဘှံးလီၤတီၤခိၣ်ဃိဒီး ပှၤမံမုာ်ဝဲသၢနီၤ, ပှၤမံမုာ်ဝဲ, ပှၤမံမုာ်ဘျီဒီး အဝဲ န့ၢ်ထူန့ၣ် မၤသးကဲသိးဘၣ်မံခံကဲးကဲးကဲးလီၤန့ၣ်ဒီး အဝဲနၢ်ဟူကဲသိးပှၤကွ့ကလံၤ ပှၤကွ့ကလံၤကဲသိးသီၣ်လၢအမံၤတခါန့ၣ် သီၣ်ဝဲကဒၢ, တၢ်ကလုၢ်န့ၣ်သီၣ်ဝဲကယီဖီဖိဒီး အဝဲအကလုၢ်န့ၣ်သီၣ်ဝဲဒၣ်ကသွံဒံကယီဖီဖိလီၤန့ၣ် တၢ်န့ၣ်ဟဲသီၣ်လီၤဂာ်ဝဲဒၣ်ကဲသိး အဝဲအဖါတံၢ်ကလုၢ်န့ၣ်နီၤ. ဒီးအဝဲတၢ်သီၣ်ဝဲဒၣ် ဟဲသီၣ်ဝဲဒၣ်ကဲသိး န့ၢ်ထူဧၢ, ဟဲထီၣ်လၢတၢ်ချၢအံၤ ဖါတံၢ်အိၣ်ခိးနၤ န့ၢ်ထူနီၤ. ကတီၢ်ပမ့ၢ်ကွ့ကလံၤန့ၣ် သီၣ်တုၤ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  ကုသီၣ်သီၣ်သ့မးနီၤ. ဖဲန့ၣ်န့ၢ်ထူန့ၣ် ဆိကမိၣ်ဝဲဒၣ်အတံၤဟဲကိးအီၤသ့ယါန့ၣ်လီၤ. အတံၤဟဲကိးအီၤဘျီဒီး ကလဲၤအဝဲဂဲၤဆၢထၢၣ်ဒီးအဝဲကလဲၤကွၢ်ဝဲနၤဧၢ အဝဲဂဲၤဆၢထၢၣ်ကလဲၤကွၢ်ဝဲဘျီဒီး အဝဲခးထီၣ်အခီၣ်စံၣ်လီၤဝဲဃီန့ၣ်, အဝဲစံၣ်လီၤဃီ တလၢထီၣ်ဃီဒီး တလၢထီၣ်ဟံၣ်တကဲးဖိဒီး မ့မ့ၢ်လၢမၤရဲၣ်န့ၣ် လဲၤကွၢ်ကဒါအီၤဒီး တထံၣ်အီၤလၢလီၤမၢ်ပ့ၤ, တထံၣ်အီၤဘျီဘျီ အဝဲလီၤမၢ်ပ့ၤ, အဝဲလီၤမၢ်လီၤဒီဒီနၤ, အဝဲတဟဲက့ၤလၢၤဘုနၤ တၢ်တနၤန့ၣ်, ဒီနၤဝဲတဟဲက့ၤလၢၤဘၣ်ဘျီန့ၣ်ဒုး အဝဲလၢမုၢ်ဝါခီလၢမုၢ်ဝါလီၤ, မုၢ်ဝါထီၣ်စ့ၢ်ကီးပှၤတထံၣ်ဘၣ်နီၤ, မုၢ်ဝါထီၣ်စ့ၢ်ကီးပှၤတထံၣ်ဘၣ်လီၤ မၤရဲၣ်န့ၣ်, တဲဘၣ်ဝဲဒၣ် အမုၢ်ဂၤဖါတံၢ်သ့ၣ်မ့ၢ်ဂ့ၤ, တဲဘၣ်ဝဲဒၣ် အဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်န့ၣ်ဖဲန့ၣ်မ့ၢ်ဂ့ၤ, တဲဝဲဒၣ်မုၢ်ဂၤဖါတံၢ်သ့ၣ်, မိၢ်မိၢ်ပၢ်ပၢ်သ့ၣ် တဲဝဲဒၣ်, မဟါဒီးန့ၢ်ထူတဂၤဒီး တၢ်ကိးအသီၣ်ဒီး သုတနၢ်ဟူယၤ အၢ တဲပတနၢ်ဟူဘၣ်, ယဲယနၢ်ဟူမး ယနၢ်ဟူလီၤ အဝဲဂဲၤဆၢထၢၣ် ယတဲအီၤဒီး ကဲသိးလဲၤတဂ့ၤမး, အဝဲလဲၤဒီး အဝဲလဲၤလီၤ စံၣ်လီၤတလၢဃီဒီးတစဲးဖိဒီး ယတထံၣ်အီၤလၢၤ တဲဝဲဒၣ် ဒီးဖဲန့ၣ်ပှၤစံၣ်လီၤကွၢ်ဝဲဒၣ်, မ့မ့ၢ်လၢစံၣ်လီၤဝဲဃီ အမဲာ်ညါဒီး အဝဲထံၣ်ဝဲဒၣ် ပှၤထံၣ်အခီၣ်လီၢ် လဲၤဖဲန့ၣ်ဖဲန့ၣ်, ဘျီဒီးလဲၤလဲၤယံာ်အီၣ်ယံာ်အီၣ်ဘျီဒီး တုၤဝဲဒၣ်လၢသ့ၣ်တခိၣ် အကဒုလာ်န့ၣ်, လဲၤယီၢ်လီၤဝဲတုၤဝဲသ့ၣ်တခိၣ်အကဒုလာ်န့ၣ်ဒီး ပှၤတထံၣ်အခီၣ်လီၢ်ဒီး အခီၣ်လီၢ်လီၤမၢ်ဖဲန့ၣ်, ပှၤကွၢ်ဝဲဒၣ်ဒီးနီၢ်ခိၣ်ဒီးနီၢ်တဘျ့ၣ်, ပှၤကွၢ်ဝဲဒၣ်တပူၤပူၤအီၤဒီး ပှၤတထံၣ်အခီၣ်လီၢ်လၢၤ ဒီးပှၤတကိးပသူကြီလီၤသးဘၣ်တဝီလီၤန့ၣ်, ပှၤကဃုကိးဒီးပှၤတဃုကိး, ပှၤဃုကိးတဘူၣ်ယဲၢ်ဘၣ်. ဖဲန့ၣ်လီၤပှၤခိးကွၢ်လၢ်ဝဲန့ၣ်, ပှၤခိးကွၢ်လၢ်လီၤဒီး အဝဲတဟဲက့ၤဘၣ်တသီ, ယံာ်ခံသီ, ယံာ်သၢသီ အဝဲတဟဲက့ၤဘၣ်နၤ, ပှၤအတၢ်န့ၣ်ပှဲၤထီၣ်ဝဲဒၣ်တနွံနၤဧၢ, ဃ့ၢ်တနွံလီၤဒီးပှၤတဂၤအံၤဒုး, မ့ၢ်လဲၤတုၤက့ၤတုၤဆဲလဲၣ်နၤ ဒီတနွံတဟဲက့ၤဘၣ်ဒီး တအီၣ်ဘၣ်တအီၣ်ဘၣ်, ဒုးကလီၤဒိသံကြီဝဲဘၣ်ယိၣ်ဝဲန့ၣ် ဒီးဖဲန့ၣ်အဃိဒီးပှၤလဲၤဃုကွၢ်အီၤ, ဒီးပှၤဃုအဃုတဘၣ်လၢၤဘၣ်. ဖဲန့ၣ်လီၤဒီး အဃုတဘၣ်လၢၤဘၣ်လီၤဒီး မၤတဘၣ်လၢၤဘၣ်. ဖဲန့ၣ်လီၤန့ၣ်လီၤဒီး တၢ်ဆၢကတီၢ်ပှဲၤအီၤတနွံဒုးတဟဲက့ၤဘၣ်ဒီး ဘၣ်လိၣ်ကမၣ်သးတမံၤမံၤလံ ဖဲန့ၣ်. ဖဲန့ၣ်လီၤဒီး အဝဲ အမိၢ်အပၢ်သ့ၣ် လဲၤဝဲဒၣ်လၢသရၣ်အိၣ်န့ၣ်, ဖဲန့ၣ်အိၣ်ဒီးသရၣ်ဒိးအါတဂၤယနၤ, အိၣ်ဒီးသရၣ်ဒိးအါတဂၤန့ၣ်, ပှၤလဲၤလၢသရၣ်ဒိးတၢ်အိၣ်န့ၣ်, ပှၤလဲၤလၢသရၣ်ဒိးတၢ်အိၣ်ဘျီဒီး ပှၤလဲၤ ဖဲန့ၣ် တခွါမုၣ်အီၤဒီးလဲၤ, အမိၢ်အီၤဒီးလဲၤ, အပုၢ်အီၤဒီးလဲၤ, ပှၤလဲၤဘျီဒီးအပၢ်အီၤဒီးလဲၤ လဲၤလီၤဒီး ပှၤလဲၤကိးဝ့သရၣ်, ဝ့သရၣ် ဒီးဖဲန့ၣ်ဃီဒီးသရၣ်ဒုးကိးဆၢဝဲန့ၣ် ဘၣ်လီၤ, တၢ်လိၣ်မံၤမံၤဂီၢ် ဒိၣ်မုၢ်ပှၢ်သ့ၣ် တဲဝဲဒၣ်. တမ့ၢ်ဘၣ် တဲဝဲဒၣ်သရၣ်, ပဟဲလၢနအိၣ်ဒီး ပတၢ်လိၣ်အိၣ်ဒီးပဟဲလီၤ တဲဝဲဒၣ်. တၢ်လိၣ်မ့ၢ်တအိၣ်ဘၣ်ဒီး ပတဟဲဘၣ်နီၤ. ဒီးတၢ်လိၣ်မ့ၢ်အိၣ်တၢ်လဲၤမ့ၢ်အိၣ်ဒီး ဟဲထီၣ်လၢဟံၣ်ပူၤဒၢးပူၤသုဘၣ်လဲၣ်. နသုတဟဲထီၣ်လၢဟံၣ်ပူၤဒၢးပူၤ, သုအိၣ်လၢဟီၣ်ခိၣ်ဒ့ သုအိၣ်လၢဟံၣ်ဖီလာ် သုကိးကၠိယါန့ၣ် ပတယာ်ဘၣ်ဝဲလဲၣ်, တၢ်ဖိတၢ်တဲမ့ၢ်အိၣ်ဒီး ဟဲထီၣ်လၢဟံၣ်ပူၤသု, ပိၢ်သကိးတဲသကိးသုဒီး ဒ်သိးလၢပမၤစၢၤလိာ်သးကသ့, ဒ်သိးလၢသိးလၢပမၤစၢၤလိာ်သးကဘၣ်မး. ဖဲန့ၣ်အဝဲသ့ၣ်လဲၤထီၣ်ဝဲသရၣ်ဟံၣ်ပူၤန့ၣ်, လဲၤထီၣ်ဝဲသရၣ်ဟံၣ်ပူၤလီၤဒီး လဲၤစံးဝဲနီၤ, သရၣ်မ့ၢ်နမၤစၢၤပှၤကသ့ဧါ တဲဝဲဒၣ်, ပဖိတဂၤလီၤမၢ်န့ၢ်တနွံလံနၤ, သရၣ်စံးဝဲဒၣ်, လီၤမၢ်လီၤကလဲၣ်ကျိၤလဲၣ် ဒီးတဲပျးဝဲသုလီၤမၢ်အဂ့ၢ်အကျိၤလဲၣ် ကဲသိးပတယာ်န့ၢ်သု ပကမၤစၢၤသုကသ့မး, တမ့ၢ်ဘၣ်သရၣ်လီၤမၢ်န့ၣ် ဟဲဝဲအသးဒ်အံၤလီၤ ဒီးမိၢ်ပၢ်တဲဝဲဒၣ်, တၢ်တနၤန့ၣ် တနံၤန့ၣ် တၢ်လၢစးလၢဂီၤတုၤလီၤလၢဟါညါကဲး ပှၤလဲၤဖံးလဲၤမၤတလီၤဘှံးလီၤတီၤကီၢ်က့နၤ ပှၤလၢသံၣ်လၢဃုာ် ပှၤဟဲက့ၤဒီးအီၣ်မ့ၤအီထံဝံၤဒီးကီၢ်က့နၤဧၢ, တဲဝဲဒၣ်အီၣ်မ့ၤလီၤဒီး အီၣ်မ့ၤဝံၤဟုပၢၢ်ကးလီၤဒီးမ့ၤစုၣ်ထီၣ်လီၤဒီး ပှၤတဲဝဲဒၣ်, တၢ်တနၤန့ၣ် မံဆိကီၢ်က့နၤ, ကုလီၤပၠးဒီးမ့ၣ်အူကလၢၤကလၢၤန့ၣ် ပှၤမံ ကမၣ်ညီသးမ့ၣ်အူပူၤခီၣ်ထံးန့ၣ် တဂၤတဂၤတဂၤတဲဝဲဒၣ်, ဘၣ်ဆၣ်နာ်က့မ့ၢ်လၢပဖိန့ၢ်ထူတဂၤအံၤဃီဒုး တဲဝဲဒၣ်, တနၤန့ၣ်ဒုး အဝဲတမံဘၣ်နၤ တဲဝဲဒၣ် တမံတဘျီဃီဒီးဘၣ်, ဝဲအိၣ်တ့ၢ်ဝဲလၢမ့ၣ်အူပူၤခီၣ်ထံးန့ၣ်ဒီး ထဲတဂၤဟူလီၤပတဲအီၤဖိ, ဟဲက့ၤဒီးမံဃီ, ဒီးအဝဲတမံဘၣ်နီၤ အဝဲမၤဒီးနီၣ်က့တဘိ ဆဲးတိၢ်ဆဲးခွဲမ့ၣ်အူ ကဲးကဲး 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 အဝဲဘၢအီၣ်ပၠးဒီးတၢ်တံၢ်တၢ်ဘိဒီးအီၣ်ဝဲဒ်န့ၣ် အိၣ်ဝဲတဂၤယါန့ၣ်, တကၠိၢ်ဖိဒီးအဝဲ အတခွါမုၣ်န့ၣ်တဲပျးဝဲလၢအဝဲကွ့ကလံၤ, နမုၢ်နၤဝဲ, အဝဲကွ့ကလံၤလီၤဒီး တခွါမုၣ်န့ၣ်တဲအီၤ န့ၢ်ထူဧၢ မၤယါန့ၣ်တဂ့ၤ ဒီးအဝဲတကနၣ် အဝဲစဲးကွ့ကွ့တကၠိၢ်လီၤဘၣ်လၢ အဝဲဘိးအီၤလၢဖးဖီမုၢ် မုၢ်ဖးဖီမုၢ်ဘိးအီၤလၢမုၢ်ကဝါတနၣ်ရံၣ်ဘိးဘိး တဂီၤယါန့ၣ်တဲဝဲ, ဒီးကဲသိးတၢ်ကိးအီၤဖဲန့ၣ်, တၢ်ကလုၢ်န့ၣ်ဟဲသီၣ်ကဖီလီၤဖိ အတခွါမုၣ်မွဲရဲၣ်န့ၣ် နၢ်ဟူချုးဝဲက့တဲဝဲဒၣ်, တၢ်ကလုၢ်န့ၣ်ဟဲကိးသီၣ်ကဖီလီၤဖိ ဟဲကွ့ကလံၤသီၣ်ကဖီလီၤဖိလီၤ, တဘျီန့ၣ်ဘျီဒုး အဝဲဆိကမိၣ်ဝဲလၢအမုၢ်ဂၤဟဲကိးအီၤ ဖါတံၢ်သ့ၣ်ဟဲကိးအီၤလီၤဒီး အဝဲစံၣ်လီၤဝဲန့ၣ် အဝဲစံၣ်လီၤဘျီဒီး စံၣ်လီၤတလၢဃီဒီး တကၠိၢ်ဖိဒီး အတခွါမုၣ်ကိးက့ၤအီၤတနၢ်ဟူလၢၤ, အတခွါမုၣ်လဲၤ အဝဲ လ့ကၠိဝဲဒီးဆိဒီး တထံၣ်တၢ်နီတမံၤဒီး တၢ်မုၢ်နၤခီလီၤလၢပကကိးလီၤသးဒုးကိးလီၤသးဘူၣ်ဝဲလဲၣ် ဖးဒိၣ်ဖးခရံာ်တဲဝဲဒၣ်, ဒီးပအိၣ်ခိးကွၢ်ဝဲတလၢမုၢ်ဝါလီၤဆိကမိၣ်သးမ့ၢ်ကဟဲက့ၤဧါ, မ့ၢ် ဒီးမုၢ်ဝါဒီးတဟဲက့ၤယဲဘၣ်, ပခီတသီတဟဲက့ၤ, ခံသီဒီးတဟဲက့ၤ, သၢသီတဟဲက့ၤ, လွံၢ်သီတဟဲက့ၤ, ယဲၢ်သီတဟဲက့ၤတဲဝဲဒၣ်, ပခီတလၢပှဲၤအီၤတနွံဘျီဒီး ပှၤဒၣ်ဝဲတလိၤလၢၤဘၣ်နၤ သရၣ်ဧၢတဲဝဲဒၣ်, အခိၣ်ဃိန့ၣ်ဒုး ပကဘၣ်ဟဲလၢနအိၣ်လီၤတဲဝဲ, အခိၣ်နကၢ်ကွၢ်န့ၢ်ပှၤထံၣ်ဧါ, တၢ်ကၢ်ဝဲန့ၣ်ဒုး ပကၢ်သ့ဝဲသုတဲဝဲဒၣ်, ဘၣ်မနုၤဃိလဲၣ် ပတဝီဝဲအံၤဒုး ပအိၣ်ဒီးပတၢ်ဒုၣ် ပအိၣ်ဒီးပတၢ်ထု, ပအိၣ်ဒီးပတၢ်သိၣ် ပအိၣ်ဒီးပတၢ်သီ လၢ မုၢ်နၤခီန့ၣ် ပှၤတဘၣ်ကွ့ကလံၤဘၣ်, မုၢ်နၤခီန့ၣ် ပှၤတဘၣ်ကိးပသူလိာ်သးဘၣ်, မုၢ်နၤခီန့ၣ် အဝဲ ပှၤတဘၣ်ကိးလိာ်သးက့ဘၣ်, အခိၣ်ဃိန့ၣ်ဒီး အဝဲန့ၣ်ဒုးကလိၣ်ကမၣ်သးတမံၤမံၤလံ, ဖဲန့ၣ်ဒုး သရၣ်န့ၣ်ဒွးဝဲလီၤ, ဖဲန့ၣ်သရၣ်ဒွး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 , ပှၤ အဝဲအမိၢ်အပၢ်လီၤလၢသရၣ်ဒွးတဝီခံဝီ ခံဝီဝံၤလီၤ, ကဲသရၣ်န့ၣ်တဲပျးဃီပှၤထံၣ်တဲဝဲဒၣ်, ပဖိတဂၤမ့ၢ်အအိၣ်မူဒံးဧါ, ဖိတဂၤမ့ၢ်အသံညီလံဧါတဲဝဲဒၣ်, သရၣ်တဲတဘၣ်နီတမံၤဘၣ်, ပှၤဝဲန့ၣ်ဒုး အအိၣ်မူလီၤ, ဘၣ်ဆၣ်သနာ်က့ဒုး အိၣ်ပတုာ်သးလၢပှၢ်ပူၤလီၤတဲဝဲဒၣ်, အခိၣ်ဃိန့ၣ်ဒီး အဆၢကတီၢ်ဘၣ်ဒုး ကဟဲက့ၤလီၤတဲဝဲဒၣ်, ဆၢကတီၢ်ဘၣ်ဒုးကဟဲက့ၤလီၤ တဘၣ်သူၣ်ကိၢ်သးဂီၤတဂ့ၤ, အဃိန့ၣ် တဘၣ်သူၣ်ကိၢ်သးဂီၤတဂ့ၤတဲဝဲဒၣ်, အဆၢကတီၢ်ဘၣ်န့ၣ်ဟဲက့ၤလီၤ, ဖဲန့ၣ်မ့ၢ်ဧါသရၣ် မ့ၢ်, ဖဲန့ၣ် အမိၢ်အပၢ်ဟ့ၣ်လီၤဝံၤသရၣ်အပူၤအပှဲၤသ့ၣ်ဝံၤဘျီန့ၣ်ဒုး အမိၢ်အပၢ်န့ၣ်ကၢထီၣ်ခံဒီးဟဲက့ၤ, ဟဲက့ၤဘျီဒုး ဟဲက့ၤတုၤလၢဝဲဒုးဘျီဒုး အဝဲ ဟးပှၤဟဲက့ၤအိၣ်ခိးဝဲအီၤန့ၣ်, ပှၤဟဲက့ၤအိၣ်ခိးဝဲအီၤလီၤဒီး ပှၤဖဲပှၤဟဲက့ၤအိၣ်ခိးဆၢကတီၢ် ပှၤလဲၤလၢပှၤတၢ်ဖံး ပှၤလဲၤလၢပှၤတၢ်မၤ, မ့ၢ်အမိၢ်ဒုးသူၣ်ကိၢ်သးဂီၤဒၣ်, မ့ၢ်ယဖိတဂၤလဲၤတုၤက့ၤတုၤဒီးဖဲလဲၣ်နၤဖဲန့ၣ်, ပှၤမ့ၢ်အပၢ်ဒုးတဲပာ်ဆူၣ်သး မုၢ်ပှၢ်ကံတဘၣ်သူၣ်ကိၢ်သးဂီၤတဂ့ၤ, ဒ်သရၣ်တဲဝဲအသိးဒီးနာ်အီၤတဲဝဲဒၣ် ပမ့ၢ်နာ်ဒုး တၢ်ခဲလၢာ်ကမၤအသးလီၤတဲဝဲ, ဖဲန့ၣ်ဒီးအမိၢ်ခိးဝဲ တသီသီ တသီသီ, ဖဲန့ၣ်လၢ တၢ်တပာ်သူၣ်ပာ်သးအပူၤဝဲ န့ၢ်ထူန့ၣ်ဟဲက့ၤပၢၢ်ထီၣ်ဃဲနီၤ, ပှၤန့ၢ်ထူဟဲက့ၤပၢၢ်ထီၣ်ပထံၣ်န့ၣ်နီၤ, လီၤသံလီၤဝါဃိာ်လီၤဃဲလီၤ, အမိၢ်ကွၢ်ဒၣ်တဂၤ ဒီးလၢခံလၢညါလၢၤ, ပှၤဖဲန့ၣ်ဒီးအမိၢ်ထံၣ်ထီၣ်ထံၣ်န့ၣ်, ပှၤဖဲန့ၣ်ဘျီန့ၣ်ဒုး အဝဲ န့ၢ်ထူဒုးတဲဒၣ်တဘၣ်လၢၤဘၣ်, တဲအါတသ့လၢၤဘၣ် အအိၣ်ညါအုထုးအါထးနီၤ, ဝဲ ပှၤမ့ၢ်တဲတၢ်ကဲဘျီခီ ကဲသိးဝဲဖုးလီၤ ကဲသိးဝဲယီၢ်လီၤကဲထီၣ်ကယဲၢ်နီၤ, ကဲထီၣ်ကလးဟးတ့ၢ်ဃီဒီး ဖဲန့ၣ်ဘျီဒီး အမိၢ်န့ၣ်ဒုး လဲၤဝဲလၢသရၣ်အိၣ်ဒီးလံ လဲၤဝဲလၢသရၣ်အိၣ်ဘျီဒီး လဲၤတဲဘၣ်သရၣ်လံ, တဲဝဲသရၣ်ဧၢ, ယဖိဒုးဟဲက့ၤလံ တဲဝဲဒၣ်, ပှၤမ့ၢ်ဧါ, မုၢ်ဒီးသရၣ်တဲအီၤမ့ၢ်, အဝဲအမိၢ်တဲန့ၣ်မ့ၢ်, ဒီးနသရၣ်တဲအီၤနဖိန့ၣ် ဟဲက့ၤန့ၣ်မ့ၢ်အဘၣ်လီၢ်ဘၣ်စးအဂီၢ်က့ၤဧါ, ပှၤတဲဝဲသရၣ်ဧၢ, နကွၢ်စးကွၢ်တထံၣ် နလဲၤစးကွၢ်လၢယဟံၣ်ဒံး သရၣ်တဲဝဲ, ယဟဲကိးလၢဒုးပှၤစံၣ်တပျ့ၢ်ဘၣ် တဲဝဲဒၣ်, ဖဲန့ၣ်ဘျီဒီး သရၣ်ဝံၤအီၤဒီးထၢၣ်ဖျၢၣ်သရၣ်လဲၤ သရၣ်ဝံၤအီၤဒီးထၢၣ်လီၤသရၣ်လဲၤ သရၣ်လဲၤပိာ်ဝဲအမိၢ်ခံန့ၣ်, သရၣ်လဲၤပိာ်ဝဲဒၣ်အမိၢ်ခံဒီးလဲၤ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 ဘျီတုၤဝဲလၢအဟံၣ်န့ၣ်, တုၤဝဲလၢအဟံၣ်လီၤ သရၣ်လဲၤထီၣ်ဝဲလၢအဟံၣ်ပူၤဘျီန့ၣ်ဒီး သရၣ်ဆ့ၣ်နီၤကွၢ်ဝဲဒၣ်ဃဲ, ကွၢ်တၢ်လံလါ, လံလါ, ကွၢ်တၢ်, ဖဲလၢအဝဲကိးဖဲဒ် ဝဲန့ၣ်ဒုး, တၢ်တကိးဆၢအီၤဘၣ်, န့ၣ်ဒုး, တုၤလၢတၢ်ကိးဆၢဖိဒ်ကဲသိးတၢ်ဖုးဘၣ်သး ဟၢ ဘၣ်လီၤတဲ, ကဲသိးဖုးဘၣ်သးမ့ၢ်န့ၣ်နီၤ, ဝဲဖဲန့ၣ်အီၤ သရၣ်မၤလီၤတဝီဒီး သရၣ် သရၣ်ကိးဒီးဝဲန့ၣ်ဒုး, ကဲသိးဝဲတနၢ်ဟူဘၣ်နီၤ, ဘျီဝဲမ့ၢ်နၢ်ဟူလီၤန့ၣ် အဝဲတဲက့ၤတၢ်ပှၤကညီလၢကလဲၣ်, နကိးညီပှၤဖးဒိၣ်ဖးကရံၣ် တဲဝဲလီၤ န့ၣ်ဒီးပှၤကိးကယီဒီး အဝဲတနၢ်ဟူဘၣ်န့ၣ်, ယန့ၣ် သရၣ်ကွၢ်ဝဲတဝီခံဝီသၢဝီ သရၣ်မၤကွၢ်န့ၣ်လီၤ, ပှၤအဝဲဒုး, ကဲ, ပကဘၣ်မၤကွၢ်အီၤလီၤ, သရၣ်ဟံးန့ၢ်အစၢၤ သရၣ်ဖီကွၢ်ဝဲအသွံၣ်, မ့ၢ်ဂ့ၤဘျီဒီး အီ တဘျီသရၣ်ကွၢ်ကွၢ်ကၢ်ကွၢ်ဝဲ သရၣ်ဒွးကွၢ်ဝဲ, အီ တဲဝဲဒၣ်နဖိဝဲအံၤဒုး လဲၤလၢန့ၣ်ဒုး ဘၣ်သ့ၣ်သ့ၣ်ဒုး ကထံၣ်တၢ်တဂ့ၤတဝါဘၣ်ဒုး, အယီၢ်ကကၢ်ကလၤကဟးန့ၣ်လီၤတံၢ်လံ တဲဒၣ် ခိၣ်ဃိဒုးနဖိဝဲဒုး, နကဘၣ်ကွဲန့ၢ်အီၤကလၤလံ, တဲဝဲဒၣ်, ဖဲဖဲန့ၣ်ဘျီဒီး မ့ၢ်ဘၣ်ကွဲန့ၢ်ဒီးကလၤဒီးကွဲန့ၢ်ယၤမ့ၢ်လီၤ နဘၣ်လဲၤလုၢ်ထီၣ်ပာ်ထီၣ်တၢ် တဲဝဲဒၣ် ဖဲန့ၣ်ဘျီဒီး ဘၣ်လုၢ်ထီၣ်ပာ်ထီၣ်ဒီးလုၢ်ထီၣ်ပာ်ထီၣ်ယၤ ဝဲအမိၢ်န့ၣ်ကး ကလိၣ်တၢ်မနုၤလဲၣ် သရၣ်နတဲပျဲယၤပကမၤန့ၣ် လိၣ်တၢ်ဒုးလီၤတိၢ်လီၤဆီဒုး တအိၣ်ကဲဘၣ် ဘၣ်ဆၣ်သနာ်က့ လိၣ်ဝဲဒၣ် ဒဲးသံး ဒဲးဆီတဲဝဲဒၣ်, ဘၣ်လဲၤလုၢ်ထီၣ် ဒဲးသံးဒဲးဆီတဲဝဲ အခိၣ်ဃိန့ၣ်ဒုး ဆီဒုးကဘၣ်မ့ၢ်လၢဆီမိၢ်ကနီၤ, ဆီဖါကနီၤလီၤတဲဝဲ, တဘၣ်ဘၣ်ဒဲးဆီဖါနီတဘျီဘၣ်, ဆီဖါဒုးတဘၣ်ဒဲးဆီမိၢ်နီတဘျီဘၣ်တဲဝဲ, အခိၣ်ဃိန့ၣ် ပကဘၣ်လဲၤလုၢ်ထီၣ်ပာ်ထီၣ်လၢပှၢ်သရံးထံနံၤန့ၣ်တဲဝဲ, ဒဲးသံး အဝဲဆီဒုးနွံဘ့ၣ်, သံးနွံကိတဲဝဲဒၣ်, ဖဲန့ၣ်ဘျီဒုး ဖီန့ၣ်မ့ၢ်တကပၢၤတဲဝဲဒၣ်, ဖဲန့ၣ်ဘျီဒုး ကန့ၣ်ဒီးကန့ၣ်ဧါ, ဖဲန့ၣ်ဘျီဒုး အမိၢ်ပၢ်ဃုန့ၢ်ဝဲဒၣ် သံးနွံကိဒီးဃုန့ၢ် အဝဲ ဆီနွံဘ့ၣ်န့ၣ်, ဆီန့ၣ် အဝဲဒုး အမိၢ်ကနီၤအဖါကနီၤလီၤတဲန့ၣ်, ဖဲဖဲန့ၣ် ပှၤလဲၤထံၣ်အဆီ အိၣ်ယၤတဃၣ်ယၤတဲဝဲဒၣ်နီၤ, ပှၤဖဲန့ၣ်ဒီးအမိၢ်ဒီးဖါဖဲန့ၣ်လဲၤထံၣ်အီၤန့ၣ်, အဝဲလဲၤကၠီၤဝဲဒၣ်န့ၣ်, ဘျီဒုး လဲၤဝဲလၢ အဝဲပှၢ်သရံးထံနံၤန့ၣ်, လဲၤဝဲလၢပှၢ်သရံးထံနံၤဘျီ ကိးလီၤဝဲဆီကဘိန့ၣ်ဒီး လုၢ်ထီၣ်ဝဲဒၣ် တ့ထီၣ်ဝဲဒီးဟံၣ်ဒဲဖိတဖျၢၣ်ယၤန့ၣ်ကဲ, လၢ ဘျီဒီးအဝဲသ့ၣ်လူထီၣ်ဒီးသ့ ထူကဖၣ်သးကမဲာ်ဝဲ, ဝံၤလီၤဘိလီၤဝဲဒီးတၢ်သွံၣ်န့ၣ်, ထူကဖၣ်သးကမဲာ်ကစၢၢ်ကစၢ် ကလိၣ်ကစၢ်သ့ကစၢ်ဝါကစၢ် တၢ်တရဲတခးသ့နီၤ, အခိၣ်ဃိန့ၣ်ဒီး သုဖီၣ်ဃာ်ဝဲဒၣ် န့ၢ်ထူအကလံၤအကလၤသ့ၣ်န့ၣ် ဝံသးစူၤပျၢ်က့ၤအီၤ, အဝဲမ့ၢ်ဝဲဒၣ်ပှၤသးစၢ်ဖိတဂၤလၢတသ့ၣ်ညါတသ့ၣ်ခီ, မ့ၢ်လၢပှၤမၤလိတၢ်သီသီလီၤ, အခိၣ်ဃိန့ၣ်ဒီး မၤနးမၤဖှီၣ်အီၤကဲတဂ့ၤ, ပှၤလဲၤဃ့သကွံာ် ပှၤလဲၤဃ့သညါက့ၤလီၤ ပှၤလုၢ်ထီၣ်ပာ်ထီၣ်သဲးဝံၤဘျီန့ၣ်ဒုး, ဖဲန့ၣ်ဒုး ပှၤရဲၣ်လီၤသ့မၤလီၤဆီသဲးဝံၤဘျီဒုး, တၢ်လၢအအိၣ်ပိာ်က့ၤသ့ၣ်တဖၣ်န့ၣ် ပှၤပာ်ဝဲဖဲန့ၣ်တကၠိလီၤ ပှၤလဲၤဟံးက့ၤလံ, ပှၤလဲၤဟံးလီၤ ပှၤဟဲက့ၤဒီးပှၤဖီလံ, ပှၤဖီအီၣ်ပှၤအီၣ်သကိးဝဲလံနီၤ, ပှၤအီၣ်သကိးအီသကိးဝဲဝံၤဘျီန့ၣ်လၢကၠိဖိဒီး ပှၤဘၣ်ကအံလီၤစုလီၤလံ, ဖဲန့ၣ်, ဖဲန့ၣ်ပှၤကအံန့ၣ်စုပှၤမၤန့ၢ်ဝဲ, ဒီးဒဲးဆူၣ်ဒဲးဆီသးပှၤဒိတကျိၤဝဲဒၣ် ဃီခိၣ်ထီန့ၣ်, ဒီးဃီခိၣ်ထီလီၤဒီးပှၤဒိတကျိၤဝံၤဘျီဒုး ပှၤဃ့သကွံာ်ကညးက့ၤလီၤဒီး ပှၤမၤဝဲဒဲးလုၢ်ဒီး ပှၤဒွဲၣ်ဝဲဘျီဒုး ကၠိဖိန့ၣ် လုၢ်န့ၣ်ကတၢၢ်ဝဲလၢန့ၣ် ထူအခီၣ် မုၢ်ကၠီၤခီၣ်ထံးဘျီဒုး အဲၣ်ဝဲန့ၣ်ဒုးကဲဝံၤလံ နကလၤဟဲက့ၤလံနီၤ, ပှၤကနကလၤဟဲက့ၤလံဧါ, ဟဲက့ၤလံ ဘၣ်စံးယဲန့ၣ်နီၤ, ဖဲန့ၣ်လီၤဒီး ပှၤကွဲဝဲပှၤမၤဝဲဝံၤဘျီဒုး ပှၤပာ် ဝဲဒ်န့ၣ် ပှၤအီၣ်ပှၤအီက့ၤလီၤ ကၠိဖိပှၤက့ၤ လဲၤဟံးက့ၤလၢဃီသရၣ်နာ်က့ၤသ့ၣ်က့ၤနီၤ, အမိၢ်ဟ့ၣ်လီၤဝဲသရၣ်ပူၤသရၣ်ပှဲၤသဲးဝံၤဘျီ, အိၣ်တယံာ်တမီၢ်လီၤဒီး န့ၢ်ထူန့ၣ်အိၣ်ဆူၣ်အိၣ်ချ့ ဘၣ်လီၢ်ဘၣ်စးထီၣ်က့ၤနီၤ, ဖဲန့ၣ်ဒီးအိၣ်တ ဘၣ်လီၢ်ဘၣ်စးထီၣ်က့ၤဒီး ဖဲန့ၣ်လီၤဒီး အမိၢ်အပၢ်ဒုးဖျဲလီၤတၢ်လံ, ဖဲန့ၣ်ဒုး ဝဲဒုးပတအိၣ်လၢၤဖဲသဝီဝဲအံၤလၢၤဘၣ် တဲဝဲဒၣ် ပကလဲၤပယီၢ်က့ၤသဝီလၢအဂၤတဖျၢၣ်လီၤ. ပကလဲၤပယီၢ်က့ၤသဝီလၢအဂၤတဖျၢၣ်လီၤ. ခဲအံၤဒုးသဝီဖျၢၣ်ဒီးပတအိၣ်လၢၤဘၣ်. မဲာ်သံမဲာ်ဘၣ်ဒုး ပကဃုတၢ်လီၢ်တၢ်ကျဲ ပကလဲၤအိၣ်မးလၢခူပူၤဝ့ၢ်ပူၤမး. ဘၣ်မနုၤဃိလဲၣ် လၢခူပူၤဝ့ၢ်ပူၤအဂီၢ်ဒုး အဝဲ သ့ၣ်တအိၣ်ပှၢ်တအိၣ်ဘၣ်ယါန့ၣ်ဒုး တၢ်ဒုၣ်တၢ်ထုတအိၣ်ဘၣ်ယါန့ၣ် ဘၣ်တၢ်ကကိၢ်ညါကဲဧါ. ဖဲန့ၣ် အဝဲသ့ၣ်ရဲၣ်လီၤကျဲလီၤဝဲဒၣ်နီၤ. ဘၣ်ဆၣ်သနာ်က့ဟီဒုး လဲၤအိၣ်ဝဲတသ့လၢၤဘၣ် ဒီးခူဒီးဝ့ၢ်န့ၣ်ဘၣ်လဲၤယံၤခီက့ၤ ဖဲန့ၣ် အဝဲသ့ၣ်လဲၤပယီၢ်အိၣ်က့ၤဝဲဒၣ်လၢသဝီခၢၣ်သးန့ၣ် အဝဲသ့ၣ်လဲၤပယီၢ်အိၣ်က့ၤလၢသဝီခၢၣ်သးဘျီဒီး အဝဲသ့ၣ်လဲၤမၤအီၣ်က့ၤစံ လဲၤမၤအီၣ်က့ၤဃုာ်လၢ သဝီပူၤန့ၣ် အခိၣ်ဃိန့ၣ်ဘျီဒီး ဖဲဖဲန့ၣ်ဘျီဒီး အဝဲ တဘျီဘျီန့ၣ် အဝဲမါရဲၣ်သ့ၣ်တဖၣ်န့ၣ် ဒီးန့ၢ်ထူန့ၣ်နၢ်ဟူဒီးတၢ်ကလုၢ်ကသွံဒ်တဘျီတဘျီ ဘၣ်ဆၣ်သနာ်က့ဟီန့ၣ် မ့ၢ်နၢ်ဟူဘၣ်ဆၣ်သနာ်က့ဟီဒီး တကိးဆၢဝဲလၢၤဘၣ်. တဘျီဘျီန့ၣ် မါရဲၣ်ဒီးအမိၢ်သ့ၣ်တဖၣ်န့ၣ် လၢမုၢ်နၤခီန့ၣ် ကဲသိးလၢဟီၣ်လီၤနီၤ. မ့ၢ်ဖဲအဝဲဟီၣ်န့ၣ်ဒီး အဝဲနၢ်ဟူဝဲဒၣ် ကဲသိးအဝဲသ့ၣ်နၢ်ဟူတမှံဝဲဒၣ်တၢ်ကလုၢ်န့ၣ်ဒီး အဟီၣ်ဝဲက့ၤ ဟီၣ်ဝဲဒၣ်ဘျီဒီး ဟီၣ်ဝဲဒၣ်တမှံဘျီဒီး ဟီၣ်ဘျီဒီး လီၢ်ခံန့ၣ် ဘၣ်ဆၣ်သနာ်က့ဒီး တၢ်ခဲလၢာ်န့ၣ် ခီဖျိတကိးဆၢအီၤဘၣ်အခိၣ်ဃိဒီး အဝဲတဟဲမၤစူးနၤယ့ၢ်ဘၣ်. ဘၣ်ဆၣ်သနာ်က့ဒီး ဟဲလၢန့ၣ်ဟံၣ်တဘျီတဘျီ ဟဲဝဲဒၣ်လၢ အဝဲဟံၣ်ဖီလိာ်ဟံၣ်ဖီလာ် ဟံၣ်ကပိာ်ဟံၣ်ကပၤ ဘၣ်ဆၣ်သနာ်က့ဟီန့ၣ် နဟံၣ်န့ၣ် နကဘၣ်မၤဝဲဒီးလုၢ်အူမတၤအူ ကၠၢ်ကနးနးဘျီန့ၣ် အဝဲသ့ၣ်မ့ၢ်ဟဲန့ၣ် မၤနၤတန့ၢ်ဘၣ်. အခိၣ်ဃိန့ၣ် အဝဲန့ၣ်မ့ၢ်ဝဲဒၣ်ပှၤကညီတၢ်ဒုၣ်တၢ်ထုတခါလၢခံလၢပျၢၤန့ၣ်လီၤ. မ့ၢ်လၢသုတဂံၢ်သုတဝီသ့ၣ်မတၤန့ၣ် အိၣ်တဘျီဘျီစ့ၢ်ကီးဟးဒီပုၢ်ဒီဝဲၢ်သ့ၣ် မ့ၢ်အိၣ်ဘၣ်ဖုးဒီးသုပာ်လီၤသု comment လီၤဖဲအံၤသ့လီၤ. အဝဲမ့ၢ်ယဖးဝဲဒၣ်ပူတခါ ယဖးဘၣ်ဝဲဒၣ်ပှၤကညီကွဲးလီၤဝဲဒၣ်အဂ့ၢ်တခါန့ၣ်လီၤ. ဘၣ်ဆၣ်သနာ်က့ ယတဲတၢ်အံၤဒုး အဝဲမ့ၢ်တလၢတပှဲၤဘၣ်ဒီးဝံသးစူၤဂ့ၤ, ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤ, မ်ကစၢ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုး.